Okay, okay. တဟါညါအံၤတဂီၤညါအံၤ ပျၢ်သုလဲၤတဘ့ၣ်နီၤ. ကပျၢ်သုလဲၤတဘ့ၣ် ကနၣ်ဝဲနီၤ. ကွဲးထံထိၣ်ထံကၠီၤထံဒွးထံ ကနၣ်လၢတၢ်ဂ့ၢ်တၢ်ကျိၤဒီး ပှၤဒွဲၣ်ထီၣ် ပှၤလူလီၤဒါဆံးအါမးနီၤ, လၢမ့ၣ်အူကကဲၤကပျီၢ်ထီၣ်အဂီၢ်န့ၣ်, ယကနၣ်ဝဲဒၣ် ဖါတိတဲာ်ဧါ, ခရဲယူရိ အဝဲကၠီ ဒီးကိးလၢကၠီမိၤၡ့တဂၤန့ၣ်မးနီၤ, Facebook YouTube မံၤလၢခရဲယူရိ အဝဲကၠီမၤနၢၤတၢ် တဘျုးဂၤညါနၤနီၤ, ဒွဲၣ်ထီၣ် မ့ၣ်အူမ့ၢ်ဆူၣ်ပာ်စၢၤ, ယအဲၣ်ဒိးတဲသုယါလီၤ. တၢ်လၢမ့ၣ်အူဒုး နစၢၤလီၤ တၢ်သပှီၤ ဒ်တီၢ်ဒ်ကဲၤလီၤ. တဲပျီသုတဆံဆဲးဖိလီၤ. ခဲအံၤယကတဲပျီတၢ်လၢ သုးက့ဃု, သုးက့ဝဲၤဒၢး, ယတဆၢဂ့ၤပှၤနီတဂၤလၢၤဘၣ်. ဟီၣ်ခိၣ်ချၢအိၣ်မူ မ့ၢ်တမုာ်ဘၣ်ဒီး ဃုထီၣ်တၢ်က့ၣ်သ့, ယအဲၣ်ဒိးတဲလိၤလိၤလီၤ. နာ်က့လီၤတံၢ်တလီၤတံၢ်, လီၤတံၢ်ထဲလဲၣ်တလီၤတံၢ်ထဲလဲၣ်ဒီး ယပျၢ်လီၤယပ့ၢ်ဆှါ, ယမ့ၢ်ယပ့ၢ်ဆှါ တရၢမၤလီၤတံၢ်န့ၣ်အတၢ်ဂ့ၢ် ယနၢ်ဟူတၢ်တဂီၤညါအံၤန့ၣ်, တနၤညါအံၤ ယနၢ်ဟူဝဲဒၣ်ရှဲရှဲဖိတခါလၢ KTLA လၢဃိၣ်သၢဖျၢၣ်တကပၤအံၤန့ၣ် တၢ်တဒုးအိၣ်လၢၤဘၣ်. Okay, ပှၤတဒုးအိၣ်ဒၣ်ဘၣ်ဃီန့ၣ် ယသံကွၢ်မ့ၢ်မတဂၤလဲၣ်, ပဒိၣ်ထၢန့ၢ်ဧါ, သံကွၢ်မ့ၢ်မတဂၤလဲၣ်. တဘၣ်ဃးဒီးပဒိၣ်ထၢန့ၢ်မတၤသ့ၣ်ဘၣ်, တဘၣ်ဃးဒီး ပှၤလီၢ်လံၤရၢဘၣ်, အိၣ်ဒၣ်ဝဲၤဒၢး ခိၣ်ဝဲၤလီၢ်ခိၣ်အသီခဲတရၢအံၤ, ပှၤကိးပၠးယၤမံၤ ယတသ့ၣ်ညါနီတဂၤဘၣ်, တဘၣ်နီတမံၤဘၣ်. Okay, သုသွံၣ်မ့ၢ်ဆူၣ်ပှၤသွံၣ်ဆူၣ်လီၤ. ယအဲၣ်ဒိးတဲသုရှဲရှဲကန့ၣ်လီၤ. သုမၤသကိးတၢ်ဒီးပှၤမ့ၢ်သ့, ပှၤမၤသကိးတၢ်ဒီးသုသ့လီၤ. သုမၤသကိးတၢ်ဒီးပှၤမ့ၢ်တသ့ဘၣ်ဒီး ပှၤမၤသကိးတၢ်ဒီးသုတသ့ဘၣ်. သုလဲၤအိၣ်လၢ ဃိၣ်သၢဖျၢၣ်ဝ့ၢ်ပူၤ အေးအေးဆေးဆေး သုအိၣ်သ့, သုအိၣ်လၢပှၤကညီကျါ သုအိၣ်မ့ၢ်တသ့ဘၣ်အီၤန့ၣ် okay လီၤ. ကကွၢ်ဝဲတဘျီ, သုစးထီၣ်တၢ်မၤသ့လီၤ. ယအဲၣ်ဒိးတဲဒ်န့ၣ်လီၤ. မ့မ့ၢ်လၢထွံၣ်လၢကီၢ်ချၢ ထွံၣ်ကၠီၤမၤနၢၤတၢ် ထွံၣ် အဝဲဒၣ် ကၠီၤမိၤၡ့ ထွံၣ်ခရဲယူရိ တကျ့မဲာ်မတၤရၢအံၤ ကမၤတၢ်ဝဲထံ ဒီးထွံၣ်တိတဲာ်တရၢန့ၣ် ကမိၢ်ပာ်စၢၤဒၣ်ဝဲဒၣ်, မိၢ်ပာ်စၢၤ, အဲၣ်ဒိးတဲသုရှဲရှဲလီၤ. ပှၤသွံၣ်မၢအိၣ်ထဲသုဒုတမ့ၢ်ဘၣ်, ပဝဲနာ်က့ပသွံၣ်မၢအိၣ်လီၤ. တၢ်မ့ၢ်တၢ်တီ သုမ့ၢ်တသ့ၣ်ညါတၢ်မ့ၢ်တၢ်တီဘၣ်န့ၣ် လဲၤတၢ်ဒ်သိးဒီးပှၤဘျီၣ်မဲာ်န့ၣ် မုၢ်တနံၤ သုကလီၤတဲာ်လၢကလီၢ်ပူၤ ခါတအိၣ်ဘၣ်. အဃိန့ၣ် ယအဲၣ်ဒိးတဲရှဲရှဲလီၤ. သုခိၣ်သုနၢ်လၢသုအိၣ်ဃူအီၤသ့ၣ်တဖၣ်န့ၣ် ကူၣ်ထီၣ်ဖးလီၤတၢ် လၢအပှၤကလုာ်ဖီခိၣ်အၢထဲလဲၣ်ဂ့ၤထဲလဲၣ် သုတသ့ၣ်ညါဘၣ်. ယအဲၣ်ဒိးတဲ, အဃိန့ၣ်သုတသ့ၣ်ညါဘၣ်. သုတဲတမှံတဲနၢ်စိၤပှၤကလုာ်ကလုာ်ဝဲနာ်က့ ကစၢ်ယွၤတ့ပှၤလၢဟီၣ်ခိၣ်ကမူၣ်, ကစၢ်ယွၤတ့သုလၢဟီၣ်ခိၣ်ကမူၣ်, ဟီၣ်ခိၣ်သးအိၣ်လၢပပူၤကိးဂၤဒဲးလီၤ. သုဘၣ်သ့ၣ်ညါ မၤတုၤလၢ ပမၤသံလိာ်သး စုတုၤတဂ့ၤ, သးတုၤလီၤတဂ့ၤ, ယအဲၣ်ဒိးတဲ, ကိးဂၤဒဲး ယအဲၣ်ဒိးတဲပျီဘၣ်သု, သုမ့ၢ်မၤတုၤလၢ ပမၤသံလိာ်သးစုတုၤသးတုၤဒုး မၤသ့, တဲဂီၤ, တဲညီတၢ်ရှဲရှဲလီၤဘျီညါအံၤ, ကၠီမူၡ့တဂၤန့ၣ် ပာ်လီၤသးလၢပှၤဒူပှၤကိး စ့ၢ်ကီးယၤ စးထီၣ်လၢ2015န့ၣ် တုၤလၢခဲအံၤ သးပ့ၤနီၣ်နၤတန့ၢ်ဘၣ်. လၢထံၣ်နၤတၢ်လီၢ်တတီၤတီၤန့ၣ် ယကမၤနၤဖဲဘၣ်န့ၣ်လီၤ. လၢကီၢ်အမဲရကၤပူၤဂ့ၤ မတၤပူၤဂ့ၤ, တၢ်တခါန့ၣ် ယတဲဘၣ်ကျိဒိၣ်ထူတဘျီလံ. ကျိဒိၣ်ထူကဟဲကျဲၤဃူကျဲၤဖိးယၤဒီးနၤ, တမ့ၢ်တၢ်ကျဲၤဃူအံၤ ယတဲအီၤရှဲရှဲလီၤ. ကၠီမူၡ့တဘၣ်ဃးဒီးယၤ, ယတတဲအၢအီၤတၢ်ကတိၤနီတဖျၢၣ်ဘၣ်. ထီဒါယၤ, ထီဒါပာ်စၢၤသ့ အဃိန့ၣ် ယကတဲပျီသု ထီဒါလဲၤကူၣ်အီၤ, မ့တမ့ၢ်ဘၣ်သုပှၤကလုာ်န့ၣ် မၤသံသုအသးတုၤလီၤ. ထီဒါတုၤလၢပှၤမၤသံသုပှၤသးတုၤလီၤ. ယအဲၣ်ဒိးစ့ၢ်ကီးသုယၤလီၤ. ခံမံၤတမံၤ, သုးက့ဃုသုးက့ဝဲၤဒၢး ပှၤကိးတၢ်အိၣ်ဖှိၣ် အဝဲသ့ၣ်ဆၢတဲာ်ဝဲဒၣ်လၢ ယပှၤအိၣ်ဖဲန့ၣ်သ့ၣ်တဖၣ်န့ၣ် အိၣ်တသ့လၢၤဘၣ်. ပှၤဖိသၣ်ဟဲက့ၤတဲကျၢၤယၤဒ်န့ၣ်, ပှၤလဲၤအိၣ်ဖှိၣ်တၢ်ဟီန့ၣ် မတဂၤလဲၣ်ဂီၤဒုးယတသ့ၣ်ညါဘၣ်. ပှၤတဲအီၤလၢဆၣ်မုၢ်ဒိၣ် ဆၣ်မုၢ်ဒိၣ်ယတီထီၣ်နၤလၢသုးရ့ၣ်ခိၣ်ခံ, နမ့ၢ်လဲၤတၢ်တကျူမံထီထ့နၤတဂၤကန့ၣ်, နမၤတၢ်မ့ၢ်သ့ယါန့ၣ်ဒုး တၢ်ကထူလီၤတဲာ်နၤ, ဖုဒဲး, တဲနၤရှဲရှဲလီၤ. ယနၢ်ဟူထီၣ်တၢ်သးမုၢ်မှံဒိၣ်မး, အိၣ်ဒီးနခိၣ်နနၢ် ဒီးနသုးရ့ၣ်ခိၣ်, နလဲၤသ့တသ့, နလဲၤထံၣ်လိာ်သးဒီးပှၤသ့တသ့, ကြၢးနဘၣ်သံကွၢ်ထီၣ်တၢ်လၢနသုးရ့ၣ်ခိၣ်, နသုးရ့ၣ်ခိၣ်နကဘၣ်သံကွၢ်ထီၣ်က့ၤတၢ်လၢယၤ, ယဆီလီၤပာ်လီၤသု တမ့ၢ်ယဆီလီၤပာ်လီၤသုလၢသုကအီပီသံ, သုကမၢာ်သံ သုကမၤတၢ်လၢသုကစၢ်ကျိာ်တမ့ၢ်ဘၣ်. အဃိန့ၣ် ယနၢ်ဟူဒၣ်တၢ်ကါအံၤ ယသးမုၢ်မှံ direct ဘျီဃီလီၤ ယတဲလိၤလိၤလီၤ. အဃိန့ၣ် သုးက့ဝဲၤဒၢး ယဒိၣ်ဘၣ်သ့အီၤတအိၣ်လၢၤဖဲန့ၣ်ဘၣ်. ယသ့ၣ်ညါပှၤထုးထီၣ်ဝဲအီၤ သုးခိၣ်ဖိပလဲအီၤဒုး ယတစးအီၤဘၣ်, ယအိၣ်ဖဲလဲၣ်သ့ၣ်ညါဘၣ်. ဝံၤဒီး ဖါတံၢ်ထၢန့ၢ်အီၤတအိၣ်ဖဲန့ၣ်လၢၤက့ဘၣ်. ဝံၤဒီးသုးခိၣ်အိၣ်ဒံးတဂၤဒံး တအိၣ်ဖဲန့ၣ်လၢၤက့ဘၣ်. အိၣ်က့ၤလၢပှၤသီတရၢ ယနၢ်တပၢၢ်ဘၣ်. အိၣ်က့ၤလၢပှၤသးစၢ်ဖိတရၢ သုသးစၢ်ဒီးသုသးဆူၣ်လီၤ. သုသးဆူၣ်ဒီးပှၤသးဆူၣ်လီၤ. သုဂဲၤမ့ၢ်ဘူၣ်ဟီဒီးပှၤကဂဲၤသုဒုးကဝးသၢ ယဲဒၣ်ယတဲသုလိၤလိၤလီၤ. ပှၤကညီဖိကဒဲကဒဲဒုး ပတအဲၣ်ဒိးခးသံလိာ်သးဘၣ်. နာ်က့ ပအိၣ်ဖဲန့ၣ် မ့ၢ်တသ့ဘၣ်ဒုး ဃိၣ်သၢဖျၢၣ် ယဒိၣ်ထီၣ်တၢ်လီၢ်, ယၤအံၤ ယဒိၣ်ထီၣ်ဃိၣ်သၢဖျၢၣ် gate လီၤ. တဲသုရှဲရှဲလီၤ. ဖုမိၢ်ယၤကိန့ၣ် လၢညါယလဲၤအိၣ်ဒီးယပၢ်ဖဲန့ၣ် ယဒိၣ်ထီၣ်တဲသ့လီၤ, ဒိၣ်ထီၣ်ဖဲန့ၣ်လီၤ. ယဒိၣ်ထီၣ်ဖဲဃိၣ်သၢဖျၢၣ်ကဲပှၢ်ပူၤဆၢကတီၢ်ခါန့ၣ်, အဃိန့ၣ် သုဒိၣ်ထီၣ်ဂ့ၤ သုလဲၤမၤအီၣ် ဆူမၤအီၣ်ဆၣ်ဖဲန့ၣ် သုဒိၣ်ထီၣ်က့ၤလၢခံဒီးသုကလီၤ မၢသုသးဒုဒီးမၢကွၢ်, အဃိန့ၣ်ဒီးမၤဘၣ်ဝဲလဲၣ်. သုမ့ၢ်ဘူၣ်ဒီး ဘူၣ်ဝဲန့ၣ်, သုမ့ၢ်ဘူၣ်ဒုး ပကတဲကညီလၢအဂ့ၢ်ကတၢၢ်ဖဲဘူၣ်ဝဲန့ၣ်လီၤနီၤ. ကဲဝဲဘူၣ်ဖးဒိၣ်န့ၣ်, သုမ့ၢ်ဘူၣ်ဒုးကဲဘူၣ်ဖးဒိၣ်လီၤ. တမ့ၢ်ဘူၣ်ဖိဧါ. သုမ့ၢ်တဘူၣ်ဘၣ်ဒုး ကဲဝဲတၢ်ဃူတၢ်ဖိးလီၤ. အဃိန့ၣ် ယအဲၣ်ဒိးတဲဟူဘၣ် သုးက့, သုးက့ဃု, သုးက့အပှၤဘၣ်မူဘၣ်ဒါသ့ၣ်တဖၣ်, ယမဲာ်သၣ်အံၤ လဲၤဆှၢန့ၢ်ယၤလၢသုးက့ခိၣ်န့ၣ်, လၢယဖုဒါစးမံၤအိၣ်န့ၣ်, ဖုကစၢၢ် သုတဘၣ်ဆိကမိၣ်လၢပှၤသးပှၢ်လီၤဖိသၣ်လီၤတငဲၢ်ပျၢ်ဒီး သုတဘၣ်ပာ်လုၢ်, သုတပာ်လုၢ်ပာ်ပှ့ၤအီၤ သုကမၤတၢ်ဖဲသုသးဒုး မၤဒံးက့တဂ့ၤ, ယအဲၣ်ဒိးတဲသု, နာ်က့တဘၣ်နီတမံၤဘၣ်, ယကမၢပှၤမၤလီၤတံၢ်ဂ့ၤ, မ့ၢ်လီၤတံၢ်ဒ်သိးဒီး ယနၢ်ဟူအံၤခီဒုး ယပှၤအိၣ်မ့ၢ်တသ့ဘၣ်ဒုး သုအိၣ်တသ့ဘၣ်, တဲသုရှဲရှဲလီၤ. ဃိသၢဖျၢၣ်ဟီၣ်ကဝီၤ, ယသုးရ့ၣ်ဖဲန့ၣ် ခံရ့ၣ်န့ၣ်အိၣ်မ့ၢ်တသ့, သၢရ့ၣ်န့ၣ်အိၣ်မ့ၢ်တသ့ဘၣ်ဒုး သုအိၣ်တသ့ဘၣ်. ရှဲလီၤ အဝဲန့ၣ်ယတၢ်တဲ, သုမ့ၢ်ဘူၣ်ဒုး ကဲထီၣ်ဘူၣ်ဖးဒိၣ်လီၤ. သုမ့ၢ်တဘူၣ်ဘၣ်ဒုး ကဲဝဲတၢ်ဃူတၢ်ဖိးလီၤ. ရှဲလီၤ အဝဲန့ၣ်ယတဲသုပျီလီၤ. အဃိန့ၣ် ပနၢ်ဟူတပျီၤတၢ်ဂ့ၢ်ယါအံၤ သးပှံၢ်ထီၣ်ထံၣ်ဃီလီၤယဲ, သးပှံၢ်ထီၣ်လၢာ်ဂ့ၤဒီးယဒုးယဲၢ်မူ လၢထီၣ်ဖီဒုးယဲၢ်မူနၢ်ကၠိသံ တပာ်လုၢ်ပာ်ပှ့ၤခိၣ်နၢ်တၢ်နီတမံၤ တမ့ၢ်လၢယအဲၣ်ဒိး ပာ်ဒိၣ်ပာ်ထီလီၤယသးလၢ အကဘၣ်ပာ်လုၢ်ပာ်ပှ့ၤယၤဘၣ်. သုးန့ၣ်လဲၤဒ်သိး သုးတၢ်သိၣ်တၢ်သီ, နၢ်ပၢၢ်အီၤသုးအကျိၤအကျဲ, ယအဲၣ်ဒိးတဲ, ယကလဲၤဒၣ်ဝဲအံၤ တၢ်ယဲၢ်မူဧၢ, ဖုဧၢ, လဲၤတဲဝဲတၢ်ယဲၢ်မူန့ၣ်, တၢ်ယဲၢ်မူဧၢ ယကလဲၤအိၣ်ဖှိၣ်တၢ်ဝဲအံၤ ပှၤကိးတၢ်အိၣ်ဖှိၣ်အံၤ လဲၤသ့ဧါ. တၢ်ယဲၢ်မူမ့ၢ်တဲလၢသ့ဒီးလဲၤသ့မး, သနာ်က့ဒီးတၢ်ယဲၢ်မူဃီဒီးကဘၣ်ဆဲးကျိးဝဲဒီးပှၤ ကဘၣ်တီၣ်ဖျါထီၣ်ဝဲတၢ်ဂ့ၢ်, မ့ၢ်ဝံၤမးဒီးလဲၤဝဲကသ့, တမ့ၢ်ဒီးလဲၤဒၣ်ရဲၣ်ရဲၣ်လဲၤရီမီၤ, ကၢ်သိးပှၤမိၢ်တအိၣ်ပှၤပၢ်တအိၣ်, မ့ၢ်တကျၢၤသံဘၣ်ယါန့ၣ် က့ၤအိၣ်လၢဟံၣ်န့ၣ် တဲလိၤလိၤလီၤ. လိၣ်ဘၣ်, ပှၤတကျၢၤသံဘၣ်ဒီး ပတလိၣ်ဘၣ်ဒိၣ်ဒိၣ်ဘၣ်ဝဲ လိၣ်ဘၣ်လၢပှၤကျၢၤကျၢၤခီခီလီၤ. ယအဲၣ်ဒိးတဲဒၣ်ကတိၤကန့ၣ်လီၤ. ကနၣ်မ့ၢ်ထံနီၤ တမ့ၢ်ယစဲးခိးတၢ်ဘၣ်, တမ့ၢ်ယစဲးခိးသုဘၣ်. ဃိသၢဖျၢၣ်ကွ့ၢ်န့ၣ် ယသုးရ့ၣ်အိၣ်မ့ၢ်တသ့ဘၣ် သုအိၣ်တသ့ဘၣ် တဲသုရှဲရှဲလီၤ. အခဲအံၤသုးခိၣ်အဲၣ်စ့ဝါ အတၢ်မၤမ့ၢ်ဝံၤ ယမၢဆှၢထီၣ် အါထီၣ်က့ၤသုးလၢဃိသၢဖျၢၣ်န့ၣ် သုကတဘၢဘၢလီၤ. တၢ်မၤခဲအံၤန့ၣ် အဝဲတဲယၤလံ အခီပညီန့ၣ် ယမၢဆှၢန့ၢ်ယၤသုးန့ၣ် ခိးလၢဝဲကၠီဒုဝံၤဖုဧၢ တဲယၤ သးတၢ်မၤအိၣ်တကဲး, သးကမၤတၢ်မၤတခါအံၤလၢတလံၤပာ်လီၤ. သးကမၤလၢသီၣ်ဖီတထြၢးဖီလီၤ. အ့ရှါကျဲမုၢ်တဘိန့ၣ် သးကမၤလၢသီၣ်ကတၢၢ်ကတၢၢ်လီၤ တဲယၤ. ဒီးမ့ၢ်ယဃဲ အ့ရှါကျဲမုၢ်တဘိမးတကးဘၣ် လၢသုးရ့ၣ်17ပၢၢ်လၢ ဆီနီၢ်ခွါအံၤ ဖီၣ်တမူပၠးန့ၣ် လွံၢ်ဂၤဒံး, ဒွဲပၠးတကူၣ်တကါ, မ့ၢ်ယၤန့ၣ် တၢ်သူၣ်ထီၣ်ကျါန့ၣ် ပှၢ်ပယီၤသရၢသူၣ်ထီၣ်တၢ်ရးတဘျီညါဂ့ၤ, ထိၣ်ဒ်သိးလၢညါမးတဘၣ်, နုာ်လီၤမ့ၢ်န့ၢ်ယါဒွဲပျီၢ်ယဲတဲလိၤလီၤ. ယတဒွဲသ့ဝဲဒီး ဘၣ်ဒိဆါမး, မ့ၢ်သ့န့ၣ်ဘၣ်ဒွဲဒ်ဂီၤလၢ ကဖးလး အအံၤ လၢကြုၢ်တုအီၤ သုးခိၣ်အဲၣ်စ့ဝါတပျုာ်, လၢကီၢ်ကြံၣ်အီၤဒီးသုးခိၣ်ကၠီၤသဲၣ်တပျုာ်, လၢ အဝဲကၠီဒုနီၤ ရၤမတံအီၤဒီးသုးခိၣ်ဒးဘီတပျုာ် သ့ၣ်ငါယံၤနီၤန့ၣ် ထီၣ်ဝဲန့ၢ်လၢမဟါလံ, ထီၣ်တၢ်လီၢ်သၢတီၤန့ၢ်သၢတီၤလၢာ်လီၤ. လွံၢ်တီၤတီၤန့ၣ် ထီၣ်ဝဲတန့ၢ်လၢၤဘၣ် ဘၣ်ဂုာ်ခံ, ခီဖျိလၢအပှၤဘၣ်ဒိ ဒီးတၢ်ချံတၢ်သၣ်န့ၣ်လီၤစှၤ, အဃိန့ၣ် တၢ်ကပၤအါ ခံတီၤသၢတီၤ တၢ်သၢတီၤဘျီ နဆှၢနလီၤသး တၢ်ချံတၢ်သၣ်န့ၢ်ထီၣ်ဝဲလဲၣ် လၢန့ၣ်တီၤဒီးလၢာ် လၢတတီၤလၢာ်အၢန့ၣ် တဘၣ်နီတမံၤဘၣ်. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် နာ်က့ယပာ်လီၤန့ၣ် ယလံာ်အဲၣ်စ့ဝါတၢ်ကလုၢ်ဝံၤလံ ဒီးကွၢ်ဝဲလံ. အဃိန့ၣ် ယမၢက့ၤ ပ့ၢ်ဆှါသ့ၣ်တဖၣ် မၤလီၤတံၢ်တၢ်ဂ့ၢ် မ့မ့ၢ်ကဲဃဲဧါ, သုးက့ဝဲၤဒၢး, သုးက့ဃု, သုးက့ဝဲၤဒၢး, ထုးထီၣ်တၢ်ကလုၢ်လၢ KTLA အိၣ်တသ့ဘၣ်လၢဃိၣ်သၢဖျၢၣ်န့ၣ်, ယဆိကမိၣ် KTLA အိၣ်မ့ၢ်တသ့ဘၣ်ဟီဒုး, သုးက့ဃု သုးက့ဝဲၤဒၢးဝဲန့ၣ်ခီဒုး, ဃိၣ်သၢဖျၢၣ် မဲာ်ကသး လံဝၣ်ဖျိဒုး တမ့ၢ်လၢအိၣ်ဝဲကသ့ယရၤလဲၣ်, န့ၣ်သုကဃၣ်ဃ့ဧါ. ပှၤကညီဖိဒီးသုသ့ၣ်ညါသး ပှၤကညီဖိ သုကပာ်ဂံၢ်ပာ်ဘါလၢ မ့ၢ်အီၤလဲၣ် တမ့ၢ်လၢသုပာ်ဂံၢ်ပာ်ဘါသ့ဘၣ်. အဃိန့ၣ် ယအဲၣ်ဒိးနဲၣ်သုကျဲလိၤလိၤတခါလီၤ. ကၠီၤနံၤန့ၣ် လဲၤဟံးတၢ်လၤကပီၤဒီးမ့ၢ်အီၤလဲၣ်, ဟံးန့ၢ်တၢ်လၤကပီၤလၢမ့ၢ်အီၤလဲၣ်အိၣ်ယံၤလီၤ. မူတူဟံးတၢ်လၤကပီၤလၢမ့ၢ်အီၤလဲၣ်အိၣ်ယံၤလီၤ. မူတူန့ၣ် ကဲဝဲဒၣ်ယပၢ်တံၢ်လီၤ. ကဲဝဲယဖုလီၤ. ဘၣ်ဆၣ်သနာ်က့န့ၣ် no, တူၢ်လိာ်သ့ဘၣ်, ပှၤကဲလၢဆွေမျိုးတဘူၣ်ဘၣ်. ယၤန့ၣ် လၢယပၢ်ထံးတပၤဒီဘူးဒီးယၤလီၤ. လ့ၤတက့ၤ တတူၢ်လိာ်ဘၣ်. ယၤန့ၣ် ဆိဖီၣ်ယၤခံထံၣ်လံ. သုးခိၣ်ဘၢဘၢန့ၣ် ယဆ့လီၤလၢယကတီၢ်ထီၣ်လၢသုးရ့ၣ်ခိၣ် ယကထုးဒါက့ၤဆူ KTLA အံၤန့ၣ် က့ၤက့ၤဆူတၢ်မ့ၢ်တၢ်တီအကျဲ, ယတီၤရဲၣ်ကျဲၤဂၤယါန့ၣ် ယနဲၣ်လီၤဃာ်အါ, သုးခိၣ်တ့လဲၣ်, ယမၢသုးခိၣ်တ့လဲၣ်တဲနၢ်ပၢၢ်ညါ အသ့ၣ်ဝဲသ့ၣ်ညါဝဲလၢယကထုးပှၤဝဲန့ၣ် ထံဂီၢ်န့ၣ် က့ၤတီၢ်ထီၣ်ဝဲဒၣ်လၢ သုးရ့ၣ် 27 သုးရ့ၣ်ခိၣ်ခံ, ဖိသၣ်တဲဘၣ်ယၤန့ၣ်, သုးခိၣ်ကၠီၤသဲၣ် သ့ၣ်ညါဝဲလၢမၤသကိးတၢ်ဒီးယၤ, လူၤထွဲကနၣ်ထွဲယကလုၢ် နုာ်လီၤဖီၣ်ဝဲဒီးကျိၣ်တက့ဖဲန့ၣ်, ကၠီၤသဲၣ်န့ၣ်ပိာ်ခံ တတဝး ပိာ်ပခံတတဝး, ခွါယၤန့ၣ် နပုၢ်နဝဲၢ်အိၣ်ဖဲအံၤ နဖိဒိၣ်ဆၣ်လံၤမတၤအိၣ်လၢထံဂၤကီၢ်ဂၤ နတသ့ၣ်ညါဘၣ်ယသွံၣ်နီတဘျီဒံးဒီး နမ့ၢ်သ့ၣ်ညါဘၣ်နခွါသွံၣ်တဘျီဒီး တၢ်လၢခွါအံၤ တုၤလၢကိၢ်သွးထီၣ်မၠိတအိၣ်ဘၣ် တဲသုရှဲရှဲလီၤ. သ့ၣ်မံၤယံလီၤ. တဂီၤကွဲၢ်သါလီၤ. တလိၣ်ဘၣ်. သ့ၣ်မံၤယံ ရွှေရှည်ထီး ပဲ ပယီၤဖိတဲဝဲ, တမ့ၢ်ပှၤလၢအပျံၤတၢ်ဒိၣ်ဒိၣ်ဘၣ်. ဒီးတမ့ၢ်ပှၤကညီမဲာ်တလဲးဒံၣ်ချံယဲဘၣ်. ပဝဲရဲၣ်အံၤ ပတဲလိၤလိၤလီၤ ပမ့ၢ်ကဲပှၤကညီမဲာ်တလဲးဒံၣ်ချံ ထဲသိးဒီးမီၤဆ့ၣ်သူးကဲဒိၣ်န့ၣ် ပကဲဒိၣ်လီၤ. ကးအ့စ့ကၠံ ကဲမၠီကွံာ် ဖယါသိစူၤ နယ်မြေခံ တာဝန်ခံ နဖျံဖျးမဲာ်တရၢန့ၣ် ဟ့ၣ်လီၤယၤတၢ်ခွဲးတၢ်ယာ် special ယမ့ၢ်က့ၤလၢ မၠဲကၠံငိၤန့ၣ် အဝဲသ့ၣ်ရဲၣ်ကျဲၤဂၤတဘျီဃီလီၤ. မ့ၢ်ယတလိၣ်က့ၤကိးယပျဲၢ်နီတဂၤဘၣ်. အဝဲန့ၣ် သီခါပျၢ်လီၤ အဝဲဒၣ် အပှၤ, သီခါမီၤငဲၤပျၢ်လီၤအပှၤ, သီခါဟဲခံဘါ လၢယအိၣ်န့ၣ် ဟဲထံၣ်လီၤသးဒီးယၤ, ဖဲကြုးကွဲန့ၣ်နီၤ, ဖဲ 97, 98 န့ၣ် ကတဲညီသုရှဲရှဲ, 98 လါ လါအ့ဖြ့ၣ် အဃိန့ၣ် ဟဲထံၣ်လီၤသးဒီးယၤ, ဘၣ်ဆၣ်န့ၣ် ယတဲလၢတၢ်ကူၣ်သ့လီၤ. အိၣ်ဃူအိၣ်ဖိး, ယကက့ၤထီၣ်သးလီၤ. တမ့ၢ်ဒီး အန့ၣ်နာ်က့, နတဲလၢအိၣ်ဃူအိၣ်ဖိး အဝဲသ့ၣ်အတဲလၢကကျဲၤဃူကျဲၤဖိး, ဘၣ်ဃးဝဲဆူလဲၣ်. သ့ၣ်ညါဝဲလၢနတက့ၤဘၣ်, ဘျီအဝဲသ့ၣ်တခိးတၢ်ဆၢကတီၢ်ဘၣ် အဲၣ်ဒိးယီၢ်နၤထံဂီၤလၢအဘံၣ်ယါန့ၣ်, နယီၢ်ဖုကစၢၢ်န့ၢ်ဝဲလဲၣ်. နယီၢ်ဒီးလီၤဆီဒီး နလဲၤယီၢ်ဘၣ် ဂုၢ်သီဝဲလဲၣ်. အဃိန့ၣ် ယကွၢ်တုၤလၢဘျးတဂၤခံဂၤ နီၢ်ကိးပသူထီၣ်ယဲၢ်. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်လီၤ. အဃိန့ၣ် ကွၢ်ကျဲၤဃူကျဲၤဖိးလီၤက့ၤသး ဒုးအိၣ်ထီၣ်ဘူၣ်တဂ့ၤ. သုမ့ၢ်ဒုးအိၣ်ထီၣ်ဘူၣ်ဒုး ကဲဘူၣ်ဖးဒိၣ်လီၤ. ဘူၣ်ဖိတမ့ၢ်ဘၣ်. ကျဲၤဃူကျဲၤဖိး ထိၣ်ဃူထိၣ်ဖိးလီၤက့ၤသုသး, နၢ်ပၢၢ်လီၤက့ၤသုသး, သုလဲၤ သုကျဲအိၣ်ဒီးသုလဲၤ, ပဝဲပကျဲအိၣ်ဒီးပကလဲၤ, ဒၣ်ဝဲ, ခဲအံၤပကီၢ်တအိၣ်နီတက့ၢ်, ပဟီၣ်ကဝီၤတအိၣ်နီတဂၤဘၣ်, ပအိၣ်လၢပယီၤစုညါသးပူၤ, ပအိၣ်လၢပယီၤစုတကျိၤပူၤ, ထံဆၢကီၢ်ဆၢအံၤ, တဒီးရှီန့ၣ် စးထီၣ်လၢမဲသမံၣ်ခံဂၤက့ၤထီၣ်လၢ ဃိၣ်သၢဖျၢၣ်, က့ၤတုၤလၢပၢချၢ, က့ၤလၢတူၢ်ပီၢ်ပၢချၢ, က့ၤထံၣ်ဃီလၢဆိးကလံကွံတၤဟိ, က့ၤထံၣ်ဃီလၢဂီၤတၢၢ်ဂီၤလ့ၤ, က့ၤလီၤထံၣ်ဃီလၢ အဝဲဒၣ်ဖလူ သ့ၣ်ဘီဘိ က့ၤလီၤလၢ ရၤမတံ က့ၤထံၣ်ဃီလၢလီၢ်ခၢၣ်သး မၤနၢၤပျီက့ၤလီၤဆူ ထံသ့ၣ်ဃံက့ၤလီၤဆူဝဲကီးဒုးလၢသူမှဲထၣ်, ပယီၤအိၣ်ကတၢၢ်ကတၢၢ်လီၤ. လၢညါပယီၤတအိၣ်ဘၣ်, အဃိန့ၣ် ပဘၣ်သ့ၣ်ညါ အဃိန့ၣ် နဟီၣ်ကဝီၤ ယဟီၣ်ကဝီၤ နတၢ်ပၢ ယတၢ်ပၢ, တၢ်ဝဲတၢ်တကဲထီၣ်ဒိၣ်ဒိၣ်ဘၣ်. တၢ်တကဲထီၣ်ဒိၣ်ဒိၣ်ဘၣ်ဃးယၤ. အဃိန့ၣ် ပှၤအိၣ်တဂၤဒံး ယတဲလီၤဒၣ်ဟဲစ့းခီယၤ, နဟဲက့ၤလီၤကွၢ်တဲဝဲ နဟူးတဘူၣ်ဘၣ်ယၢ ဖုဖုသုးက့ဃုဝဲဟဲက့ၤလီၤ အိၣ်ဘူၣ်လၢယိၤကီၢ်တကပၤလီၤ. အိၣ်လၢကီၢ်ပယီၤပူၤမးတဘူၣ်ဘၣ်, မ့ၢ်အိၣ်လၢကီၢ်ပယီၤပူၤ ပှၤခးသံယၤလီၤ. ဖုဖုသုးက့ဃုအိၣ်လၢ သုးက့နွံပူၤနီၢ်ဆိဒံး, အိၣ်ဘူၣ်ဧါတဘူၣ်ဧါန့ၣ် ဖုဖုသုးက့ဃုပျၢ်လီၤပယၤလၢတခီတခီ တဲဆါပယၤ တဲလီၤတထြုးပယၤဒံး ခိၣ်နၢ်ရၢဒံး ပူၤထံၣ်ပူၤထံၣ်ဒံး မ့ၢ်မူၤထီၣ် အိၣ်ဝဲဘူးမး, နမၤလၢဖုကစၢၢ်ဒုး ကလဲၤအိၣ်ပယၤသုလၢ မုၢ်ဒိၣ်မီၣ်လမၠဲၣ် လၢသးပူၤစ့ဧါ, က့ၤလီၤဆူကီၢ်သီတနီၤန့ၣ် ကလဲၤအိၣ်ပယၤသု, သုထံၣ်ဘၣ်လီၤ, မ့ၢ်ဝဲဆူလဲၣ် တၢ်စ့ၢ်ကီးလိာ်သးယါန့ၣ် ပဝဲ ပတမိၣ်သးနၢ်ဟူဒိၣ်ဒိၣ်ဒီး ပမ့ၢ်မိၣ်သးစ့ၢ်ကီးလိာ်သးယါန့ၣ်ဒုး တၢ်ဂ့ၢ်ကီအိၣ်ဝဲလၢ အဃိန့ၣ် ယဲယတမၤယကျိဂ့ၤဂ့ၤဘၣ်, ယဖိယလံၤယမၤနီၣ်တုၤဖဲဘီးကၢ်ပတီၤလီၤ. ပှ့ၤတန့ၢ်ဘၣ်, ပှၤပှ့ၤလၢစဲဘၢလၢ အဝဲဒၣ် 79 မတၤ AK 16 မတၤ ယတပှ့ၤဘၣ်, ယပှ့ၤတန့ၢ်က့ဘၣ်. ယကမၤန့ၢ်ယဖိယလံၤရၢလၢ ဘီးကၢ်ကိလိလဲၤလဲၤလီၤ. ပိၢ်ထီၣ်ထံခွံဖျၢၣ် ပိၢ်ထီၣ်ထံဃုဖျၢၣ်န့ၣ် လိၣ်လၢသုပျဲၤကဲလဲၣ်. မ့ၢ်သုကဃးဃ့ဧါ. ကမၤမၤနီၣ်ဒ်ဧါ. ခဲဒိၣ်ဒိၣ်ဘၣ်ယဲ, ယအဲၣ်ဒိးတဲဟူဘၣ်က့ၤကန့ၣ်လီၤ. သုးက့ဃု, သုးက့ဝဲၤဒၢး, သုးက့ဃု သုးက့ဝဲၤဒၢး, ခီကပၤတၢ်သးပှၢ်တဂ့ၤ, ပကမၤတၢ်တခါအံၤန့ၣ် တၢ်သးပှၢ်ဧၢ, မ့ၢ်အကြၢးဧါ မ့ၢ်အဘၣ်, တၢ်သးပှၢ်မ့ၢ်အၢၣ်လီၤသုမးဒီး မၤ သုမၤသ့, သုမၤတရီမီၤတၢ်တဂ့ၤ. ယဆိကမိၣ်ဒုး ယဖုဒါဒုးကအၢၣ်လီၤရီမီၤသုဒုးတမ့ၢ်ဘၣ်. ယမ့ၢ်တဲလၢတၢ်ကတိၤလၢယၤန့ၣ်မး ကွၢ်တမိၣ်သးလိၤမဲာ်ဘၣ်. တၢ်လၢဖုဒါန့ၣ် ပှၤအဲၣ်ယၤန့ၣ် အိၣ်ဒၣ် ဖုဒိလီၤ. ဖုဒိန့ၣ်ဒုး နာ်က့တၢ်ယဲယတကနၣ်ဃုာ်အီၤဒီး ယမ့ၢ်ကနၣ်ဃုာ်အီၤဒုးကအဲၣ်ယၤက့ၤဧါ. ယဲယတလိၣ်ပှၤအဲၣ်ယၤ ပှၤအဲၣ်ယၤပှၤဆီၣ်လီၤယၤလၢကလီၤပူၤ, ယလီၤကီဘၣ်, ယလီၤကီပှၤညီယါလီၤ ယဖုဒါန့ၣ်လီၤ. အဲၣ်ဖိအဲၣ်လံၤအဲၣ်လၢတၢ်သးကဆှီလီၤ အဲၣ်လိၤလိၤလီၤ. အဃိန့ၣ် ဆွေမျိုးနာ်က့ မ့ၢ်လီၤဆွေမျိုးမး ပာ်လၢဆွေမျိုးလီၤ ယဲယတဲလိၤလိၤလီၤ. အဃိန့ၣ် မၤဒ်လဲၣ်. Johnny တဂၤန့ၣ် မ့ၢ်နဲၣ်လီၤဝဲဒၣ်လၢ ပှၤကဘၣ်ဟဲထီၣ်က့ၤအိၣ်ကြ့ၢ်200 မတၤ200, သုးခိၣ်နၢၤဒါန့ၣ် ဘၣ်တူၢ်ဝဲဒ်သိးဒီး ယဘၣ်တူၢ်ခဲအံၤ, ပှၤတဒုးအိၣ်အီၤဘၣ် တမ့ၢ်တၢ်လီၢ်ဘၣ်. အန့ၣ်ယီၤဖးဒီးကစၢ်လီၤ ကၠီဘုဖီလီၤ. တမ့ၢ်အတၢ်လီၢ်ဘၣ်, တမ့ၢ်အဟီၣ်ကဝီၤဘၣ်, အိၣ်ဝဲတသ့ဘၣ်. တၢ်န့ၣ်တၢ်ဃုထီၣ် လၢတၢ်ကထိလီၤသွံၣ်ကျဲလဲၣ်လဲၣ်လီၤ. အဃိန့ၣ် သုကမၤလီၤသုသးယဲလဲၣ်, သုအိၣ်ဃူတသ့, သုအိၣ်ဖှီၣ်တသ့, အိၣ်ဒၣ်သုကဃုထီၣ်တၢ်ထီၣ်ဆံၣ်ထီၣ်ဒ့လၢ တဲဃုာ်မးတကဲဘၣ်, တၢ်အံၤ တဲတၢ်အၢထီၣ်တဘျီဃီလၢယဲ, တၢ်နးသံပှၤကညီဖိတကလုာ်အံၤ, ဟဲအိၣ်ဝဲလၢထံဂုၤကီၢ်ဂၤသ့ၣ်တဖၣ်နာ်က့ တသီၣ်ထီၣ်တလိၤပူၤလိၤကျဲ, တအီၣ်ကျိၤအီၣ်ကျဲဘၣ်, တသ့ၣ်ညါက့ၤတၢ်မ့ၢ်တၢ်တီ, သူၣ်ပဲဘၢသးပဲဘၢညီဒီး လၢဒီး မ့ၢ်မၤဒ်လဲၣ် သုကမၤလီၤသုသးယါလီၤ. အဃိန့ၣ် သုသံန့ၣ် ဂ့ၤန့ၢ်သုအိၣ်မူဒံးဧါဒီးဆိကမိၣ် ကလီၤ, တဲအိၣ်တကိးတၢ်ဒီးသုပှဲၤအံၤလီၤ. တဲထီဒီးလဲၤအါလီၤ, တဲထီဒီးသးကိၢ်အူဒိၣ်ထီၣ်လီၤ. အဃိန့ၣ်တၢ်ဘျုးလီၤ.